သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ၣ်ထီၣ် 18 သီ 2022 ဒီးပကမၤလိသကိး ခံစီၤပၤအဆၢဒိၣ် 18 အဆၢဖိ 1 ပတုၤလၢ 37 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, နမ့ၢ်ကစၢ်ယွၤလၢအိၣ်ဒီးအစိကမီၤ, အိၣ်ဒီးအတၢ်မ့ၢ်တၢ်တီ, အိၣ်ဒီးအတၢ်မၤလိာ်, ဒီးအိၣ်ဒီးအတၢ်ပၢတၢ်ဆှၢလီၤ. ကတီၢ်နၣ်ရံၣ်ခဲအံၤ စီၤပၤတဖၣ် ကစၢ်ယွၤပာ်လီၤအဝဲဒၣ်သ့ၣ်တဖၣ်ဒ်သိးကပၢတၢ်လီၤ. ဘၣ်ဆၣ်က့န့ၣ်ဒီး ဒ်သိးကပၢတၢ်လၢတၢ်တီတၢ်လိၤအပူၤအဂီၢ်န့ၣ်ဒီး ကစၢ်ယွၤသံကျဲကတဲာ်ကတီၤန့ၢ်တၢ်လၢအဂီၢ်လီၤ. ကတီၢ်နၣ်ရံၣ်ခဲ ပကမၤလိသကိး ကစၢ်ယွၤအကလုၢ်ကထါ, ကစၢ်ယွၤကအိၣ်ဒီးပှၤ ခွဲးသူၣ်ခွဲးပျီပသး, ဒီးပမ့တမ့ၢ်စီၤပၤဘၣ်ဆၣ်က့န့ၣ်ဒီး ပကအိၣ်လၢစီၤပၤအဖိခွါအလီၢ်, ဒီးကျဲၤတၢ်အဂ့ၤကတၢၢ်လၢပှၤဂီၢ်မုၢ်သ့ၣ်တဖၣ်အဂီၢ်, ထံဖိကီၢ်ဖိအဂီၢ်, ဒီးပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်ကသ့ဒၣ်ဝဲ, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဝဲဟံၣ်ဖိဃီဖိဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးအလီၢ်တပူၤလၢ်လၢ် လဲၤက့ၤဖံးမၤတၢ်တမံၤလၢ်လၢ်, ကစၢ်ယွၤကွၢ်လီၤ အံးထွဲကွၢ်ထွဲပၢဆှၢဆိၣ်ဂ့ၤအဝဲသ့ၣ်တဖၣ် လၢတၢ်မၤလိကစၢ်ယွၤကလုၢ်ကထါပူၤ ကန့ၢ်ဘၣ်အါထီၣ်သးတၢ်ဂံၢ်တၢ်ဘါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ခံစီၤပၤအဆၢဒိၣ် 18 အဆၢဖိ 1 ပလၢ 37 အတၢ်ဂ့ၢ်မိၢ်ပှၢ်န့ၣ် မ့ၢ် ကံယၤမၤဂ့ၤယွၤမဲာ်ညါ, ကံယၤစံးန့ၣ် စီၤဃံးစကံယၤလီၤ. အခီပညီန့ၣ် မၤတၢ်အဂ့ၤလၢယွၤအမဲာ်ညါ, အၤၡူၣ် ဃ့ရံးဟဲထီဒါ, အၤၡူၣ်စီၤပၤစီၤနစၢ်ဃ့ရံး အဝဲဒၣ်ဟဲထီဒါဝဲဒၣ် စီၤဃံးစကံယၤအံၤန့ၣ်လီၤ. အဝဲန့ၣ် စီၤပၤ စီၤအၤဃး အဝဲမ့ၢ်ယူဒၤအစီၤပၤလၢအမၤတၢ်အၢတဂၤဘၣ်ဆၣ်က့န့ၣ်ဒီး အဖိခွါစီၤဃံးစကံယၤန့ၣ်န့ၣ် မ့ၢ်စီၤပၤလၢအဂ့ၤတဂၤလီၤ. မ့မ့ၢ်စီၤပၤလၢအဂ့ၤတဂၤဘၣ်ဆၣ်က့န့ၣ်ဒီး အၤၡူၣ်စီၤပၤ ဟဲဒီးထီဒါအီၤ မၤနၢၤအီၤ မၤပျံၤမၤဖုးအီၤ ဘၣ်ဆၣ်သနာ်က့န့ၣ်ဒီး အဝဲဒၣ်သန့ၤအသးလၢကစၢ်ယွၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 3 လီၤ. အဆၢဖိ 3 န့ၣ်စံးဝဲဒၣ်, ဒီးအဝဲဒၣ်မၤတၢ်အဂ့ၤလၢယွၤအမဲာ်, ဒ်ကယဲၢ်တၢ်လၢအပၢ်စီၤဒၤဝံးမၤဝဲအသိးန့ၣ်လီၤ. အနီၢ်နီၢ်ဒ်ဒီး အဝဲအပၢ်ဒုဒီးမၤတၢ်အၢလီၤ. ဘၣ်ဆၣ်က့လံာ်စီဆှံတဲဒၣ်လၢ မၤတၢ်ကယဲၢ်လၢအပၢ်စီၤဒၤဝံးမၤဝဲအသိးန့ၣ်လီၤ. တၢ်ကတိၤလၢညါန့ၣ်န့ၣ်ဒီး လံာ်စီဆှံတတီၤအံၤန့ၣ် ပာ်ဖျါဝဲဒၣ် အခီပညီ နသန့ၤနသးလၢမတၤလဲၣ်. ဒုၣ်ဒါမၤပျံၤပှၤမၤနၢၤပှၤတဖၣ်အိၣ်ဝဲဒ်လဲၣ်ဘၣ်ဆၣ်က့န့ၣ် ပဘၣ်သန့ၤပသးလၢကစၢ်ယွၤအံၤန့ၣ်လီၤ. ပဒုၣ်ပဒါကဒုၣ်ဒွဲၣ်ပှၤ, ပတၢ်သန့ၤပသးအလီၢ်တဖၣ် အဝဲကဒုၣ်ဒွဲၣ်ကစံးအၢပှၤလီၤ. ဘၣ်ဆၣ်က့န့ၣ်ဒီး ပဘၣ်သန့ၤပသးလၢကစၢ်ယွၤအံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်ကတိၤလၢညါလီၤ. ပအိၣ်လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ် ဒီးပတၢ်သန့ၤအသးအလီၢ်သ့ၣ်တဖၣ်န့ၣ် ဖျါဒ်တမ့ၢ်တၢ်လၢအလီၤသန့ၤအသးဘၣ်. အခီပညီန့ၣ် စီၤလိၤစီၤပၤအစိကမီၤတအိၣ်လၢပစုပူၤဘၣ်. တၢ်သိၣ်တၢ်သီ တၢ်စုတၢ်ကဝဲၤ ဒီးတၢ်ပၢတၢ်ပြးတအိၣ်လၢပစုပူၤဘၣ်. ဖျါဒ်ပတၢ်သန့ၤပသးအလီၢ်သ့ၣ်တဖၣ်န့ၣ် တမ့ၢ်တၢ်နီတမံၤဘၣ်လီၤ. ဘၣ်ဆၣ်က့န့ၣ်ဒီး လၢပဂီၢ်ဒၣ်ပဝဲန့ၣ် ကစၢ်ယွၤန့ၣ် မ့ၢ်တၢ်သန့ၤပသးအလီၢ်, ဒီးပဘၣ်သန့ၤပသးလၢကစၢ်ယွၤအံၤန့ၣ်လီၤ. အခီပညီန့ၣ်န့ၣ် ကွၢ်ကွၢ်, နသန့ၤနသးလၢနီၣ်ထိၣ်ဘိ, အခီပညီန့ၣ်န့ၣ် တဘျီတခီၣ် ပသန့ၤပသးအလီၢ်န့ၣ် ပှၤပာ်ဒၣ်အီၤဒ်မ့ၢ်တပိၢ်တဘိလီၤ. အဃိသတးန့ၣ် လံာ်စီဆှံတတီၤအံၤသိၣ်လိပှၤလၢ ပတၢ်သန့ၤပသးအလီၢ် မ့ၢ်ဒၣ်ကစၢ်ယွၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် တၢ်ဂ့ၤမၤစဲဘူးဒီးယွၤ, ဘီၣ်ထီၣ်ညီထီၣ်ပှဲၤဒီးလၢ်. အခီပညီန့ၣ် စီၤပၤစီၤဃံးစကံယၤန့ၣ်န့ၣ် မၤတၢ်ဂ့ၤ, ဒီးအသးစဲဘူးဒီးကစၢ်ယွၤ, ဒီးကယဲၢ်အမၤတၢ်တမံၤလၢ်လၢ်န့ၣ် အဝဲဘီၣ်ထီၣ်ညီထီၣ်ပှဲၤဒီးတၢ်လၤတၢ်ကပီၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢအဆၢဖိ 8 အံၤန့ၣ်လီၤ. အဆၢဖိ 1 ပတုၤလၢ 8 န့ၣ်စံးဝဲဒၣ်, ဒီးလၢအံၣ်စရ့လးအစီၤပၤအ့လးအဖိခွါဟိၤၡ့, စီၤပၤဟိၤၡ့ဒ်ဒီး အဝဲမ့ၢ်ဝဲဒၣ်အံၣ်စရ့လးအစီၤပၤလၢခံကတၢၢ်လီၤ. ပှဲၤထီၣ်သၢနံၤတနံၤန့ၣ် တၢ်မၤအသးလၢယူဒၤအစီၤပၤအၤဃးအဖိခွါ စီၤဃံးစကံယၤ ကဲထီၣ်စီၤပၤလီၤ. လၢအကဲထီၣ်စီၤပၤန့ၣ် အသးပှၢ် 25 နံၣ်, ဒီးကဲစီၤပၤလၢယရူၤၡလ့ၣ်အပူၤ 29 နံၣ်လီၤ. ဒီးအမိၢ်အမံၤန့ၣ်မ့ၢ်နီၢ်အဘံ, စီၤစကၤရယၤအဖိမုၣ်လီၤ. ဒီးအဝဲဒၣ်မၤတၢ်အဂ့ၤလၢယွၤအမဲာ်ညါ, ယွၤအမဲာ်ဒ်ကယဲၢ်တၢ်လၢအပၢ်စီၤဒၤဝံးမၤဝဲအသိးန့ၣ်လီၤ. သုးကွံာ်တၢ်အလီၢ်ထီၣ်ထီတဖၣ် ဒီးမၤကၢ်လီၤကလဲတၢ်ဂီၤတဖၣ်, ဒီးကူၣ်လီၤကွံာ်အၡ့ရၤ, ဒီးမၤကၢ်လီၤကလဲဂုၢ်တိၢ်လၢစီၤမိၤၡ့တ့ဝဲန့ၣ်လီၤ. အခီပညီန့ၣ်န့ၣ် ပှၤလၢညါခီန့ၣ် ပှၤမ့ၢ်ကွၢ်ထီၣ်တၢ်ဆူဂုၢ်တိၢ်ဒီးအဝဲန့ၣ်န့ၣ် ပှၤလၢဂုၢ်သ့ၣ်အ့ၣ်အီၤသ့ၣ်တဖၣ်န့ၣ် အစုၣ်န့ၣ်လီၤဝဲ, ဒီးအခဲအံၤန့ၣ်န့ၣ် မၤသးဒ်ဒီးပှၤဘါထီၣ် ပှၤဘါထီၣ်ဂုၢ်တိၢ်ဒီးအဝဲဒၣ်မၤကၢ်လီၤကလဲဝဲဒၣ်ဂုၢ်တိၢ်အံၤန့ၣ်လီၤ. အဂ့ၢ်ဒ်အံၤ, ပှၤအံၣ်စရ့လးဖိဆိးကဲတၢ်နၢမူလၢအမဲာ်ညါတုၤလီၤလၢမုၢ်တနံၤန့ၣ်လီၤ. ဒီးကိးအီၤလၢနဃုစတၢ်လီၤ. သန့ၤသန့ၤအသးလၢယွၤ အံၣ်စရ့လးအကစၢ်, ဒီးပှၤအိၣ်လၢအလီၢ်ခံ ဒီးပှၤအိၣ်လၢအမဲာ်ညါ ဒ်အဝဲဒၣ်အသိးတအိၣ်ဘၣ်လၢယူဒၤအစီၤပၤခဲလၢာ်အကျါန့ၣ်ဘၣ်. အခီပညီန့ၣ်န့ၣ် အဝဲဒၣ်မ့ၢ်ပှၤတဂၤလၢအပာ်ဒိၣ်ကစၢ်ယွၤ ဒီးပှၤပာ်ဒိၣ်ကစၢ်ယွၤဒ်သိးအီၤ လၢယူဒၤမ့ၢ်ဂ့ၤ အံၣ်စရ့လးအကျါမ့ၢ်ဂ့ၤန့ၣ် တအိၣ်ဘၣ်န့ၣ်လီၤ. အဆၢဖိ 6 န့ၣ်, ဒီးစဲဘူးအသးဒီးယွၤဒီးလူၤပိာ်အခံ ဒီးတိၢ်န့ၢ်အတၢ်သိၣ်တၢ်သီလၢယွၤမၤလိာ်စီၤမိၤၡ့န့ၣ်လီၤ. ဒီးယွၤအိၣ်ဒီးအီၤလီၤ. ဒီးဖဲဒၣ်အလဲၤထီၣ်တပူၤလၢ်လၢ်န့ၣ် ဘီၣ်ထီၣ်ညီထီၣ်လီၤ. အဃိသတးန့ၣ် ကစၢ်ယွၤစံးဘၣ်စီၤယိၤၡူ, တိၢ်န့ၢ်တၢ်သိၣ်တၢ်သီဒ်သိးနကဘီၣ်ထီၣ်ညီထီၣ် ပာ်ဆူၣ်နသးဒီးတံၤထီၣ် ဒ်န့ၣ်အသိးန့ၣ်ဒီး အဝဲဒၣ်တိၢ်န့ၢ်ယွၤအတၢ်သိၣ်တၢ်သီဒီး အဝဲဒၣ်ဘီၣ်ထီၣ်ညီထီၣ်လီၤ. ဒီးပူထီၣ်အၤၡူၢ်အစီၤပၤဒီးတမၤဘၣ်အတၢ်ဘၣ်, ဒီးကျီကွံာ်ပှၤဖလံးစတံဖိပၢၢ်လၢဂၤစၤအကီၢ်အဃၢၤ, လၢပှၤခိးတၢ်ဖိအတၢၣ်ထီပၢၢ်လၢဝ့ၢ်အိၣ်ဒီးအခိၣ်ဒူန့ၣ်လီၤ. အခီပညီန့ၣ်န့ၣ် အဝဲပူထီၣ်ဝဲဒၣ်အၤၡူၢ်, ဒီးအဝဲဒၣ်မၤနၢၤစ့ၢ်ကီး ပှၤဖလံးစတံဖိအဝ့ၢ်တဖၣ်ဒီးဝ့ၢ်လၢအအိၣ်ဒီးအခိၣ်ဒူတဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. ပမ့ၢ်မၤတၢ်ဂ့ၤ, ပမ့ၢ်စဲဘူးဒီးကစၢ်ယွၤ သတံၢ်သန့ၤသးလၢကစၢ်ယွၤန့ၣ်ဒီး ကစၢ်ယွၤကအိၣ်ဒီးပှၤ, ဒီးကစၢ်ယွၤကမၤဘီၣ်ထီၣ်ညီထီၣ်ပကျဲ, အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်န့ၣ် အၤၡူၢ်မၤန့ၢ်ၡၤမရံ, မ့ၢ်လုၢ်သ့ၣ်ယွၤတၢ်မၤလိာ်လံ, မ့ၢ်လုၢ်သ့ၣ်ယွၤမၤလိာ်လံ. အခီပညီန့ၣ်န့ၣ် ၡၤမရံဖိယဲန့ၣ် ပှၤအၤၡူၢ်ဖိယဲဟဲမၤနၢၤ မ့ၢ်လၢအဝဲသ့ၣ်တဖၣ်န့ၣ် လုၢ်သ့ၣ်ခါပတာ်ကစၢ်ယွၤအတၢ်မၤလိာ်အဃိအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 9 ပၢၢ်လၢ 12 လီၤ. ဒီးတၢ်မၤအသးလၢစီၤပၤဃံးစကံယၤအနံၣ်ပှဲၤထီၣ်လွံၢ်နံၤတနံၤလၢအမ့ၢ်အံၣ်စရ့လးအစီၤပၤအ့လးအဖိခွါစီၤဟိၤၡ့အနံၣ်ပှဲၤထီၣ်နွံနံၤတနံၤန့ၣ် အၤၡူၢ်အစီၤပၤမၤန့ၢ် အၤၡူၢ်အစီၤပၤၡၤလမၤန့စ့ၣ် ဟဲထီဒါၡၤမရံဒီးကဝီၤဃာ်အီၤလီၤ. ဒီးသၢနံၤပူၤကွံာ် ဒီးမၤန့ၢ်ဝဲလီၤ. ဒီးစီၤဃံးစကံယၤအနံၣ်ပှဲၤထီၣ်ဃုနံၤတနံၤ ဒ်ပစံးတၢ်အသိး အံၣ်စရ့လးအစီၤပၤဟိၤၡ့အနံၣ်ပှဲၤထီၣ်ခံနံၤတနံၤန့ၣ် မၤန့ၢ်ၡၤမရံလီၤ. အဝဲန့ၣ်န့ၣ် အၤၡူၢ်အစီၤပၤၡၤလမၤန့စ့ၣ် အဝဲဒၣ်မၤန့ၢ်ဝဲဒၣ်ၡၤမရံလီၤ. အဆၢဖိ 11 န့ၣ် အၤၡူၢ်အစီၤပၤစိာ်ထီၣ်ကွံာ်အံၣ်စရ့လးဆူကီၢ်အၤၡူၢ်အပူၤ ဒီးပာ်လီၤဝဲလၢဃၤလၤအပူၤ, ဒီးလၢဃၤဘိၣ်အပူၤ, လၢထံမိၢ်ပှၢ်ကိစၢ်အနံၤ, ဒီးလၢပှၤမၤဒဲဖိအဝ့ၢ်တဖၣ်အပူၤလီၤ. အဂ့ၢ်ဒ်အံၤ, တဒိကနၣ်ဘၣ်ယွၤအကစၢ်အကလုၢ်ကထါဘၣ်, ဒီးလုၢ်သ့ၣ်ခါပတာ်တၢ်အၢၣ်လီၤအီလီၤ ကယဲၢ်တၢ်လၢယွၤအခ့အပှၤစီၤမိၤၡ့မၤလိာ်ဝဲခဲလၢာ်, ဒီးတဒိကနၣ်ဘၣ်ဝဲ, ဒီးတမၤဘၣ်ဝဲလီၤ. အဃိသတးန့ၣ်ဒီး ၡၤမရံ တ့ၢ်ဝဲဒၣ်ဆူအၤၡူၢ် ဘၣ်တၢ်ဆိၣ်မၢကဲကုၢ်အီၤန့ၣ်န့ၣ် မ့ၢ်လၢအတဒိကနၣ်ကစၢ်ယွၤအဃိန့ၣ်လီၤ. အဃိသတးဒီး ပမ့ၢ်တဒိကနၣ်ကစၢ်ယွၤအကလုၢ်ကထါ တၢ်မၤသန့ၤသးလၢကစၢ်ယွၤန့ၣ်ဒီး ပကလီၤဘၣ်ဆူဒုၣ်ဒါအစုပူၤအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် အၤၡူၢ်မၤန့ၢ်ဝဲယူဒၤ, ဟ့ၣ်ထူနူၢ်တြဲၤဒီးစီၤပၤ. အခီပညီန့ၣ် အၤၡူၢ်န့ၣ်န့ၣ် အခီပညီန့ၣ်န့ၣ် ယူဒၤပူထီၣ်ဒီးအၤၡူၢ်န့ၣ် ဟဲမၤန့ၢ်စ့ၢ်ကီးယူဒၤလီၤ. ဒီးစီၤပၤဃ ဃံးစကံယၤန့ၣ်န့ၣ် အဝဲဘၣ်ဟ့ၣ်ဝဲဒၣ် ထူလၢစီၤပၤအနီညါပူၤဒီး တၢ်လုၢ်ဟံၣ်အနုၢ်အတြီၤညါပူၤဆၢန့ၣ်န့ၣ် အနုၢ်အတြဲၤညါပူၤဆၢန့ၣ် ဘၣ်ဟ့ၣ်လီၤဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး ပသးတီဒီးကစၢ်ယွၤ, ဘၣ်ဆၣ်က့န့ၣ်ဒီး ပဒုၣ်ပဒါသ့ၣ်တဖၣ်န့ၣ် ဃုဝဲဒ်သိးဒီး ကမၤနၢၤပှၤအဂီၢ်သ့ဝဲဒၣ်စ့ၢ်ကီးန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 13 ပလၢ 16 လီၤ. ဒီးလၢစီၤဃံးစကံယၤအနံၣ်ပှဲၤထီၣ် 14 နံၣ်တနံၤန့ၣ် အၤၡူၢ်စီၤပၤ စၤနဃ့ရံၣ်, ပှၤလၢအမၤနၢၤအံၣ်စရ့လးန့ၣ် စီၤပၤၡၤလမန့စ့ၣ်, ဒီးခဲအံၤန့ၣ်န့ၣ် ဟဲမၤနၢၤ ယူဒၤန့ၣ် စီၤနဃ့ရံၣ် ဟဲထီဒါ ယူဒၤအဝ့ၢ်အိၣ်ဒီးအခိၣ်ဒူခဲလၢာ်ဒီးမၤန့ၢ်အီၤလီၤ. ဒီးယူဒၤအစီၤပၤစီၤဃံးစကံယၤ မၢလီၤတၢ်ဆူအၤၡူၢ်စီၤပၤအအိၣ်လၢလါကံၣ်အပူၤဒီးစံးဝဲဒၣ်, ယမၤကမၣ်ဘၣ်လံ, က့ၤကဒါက့ၤလၢ်လၢယအိၣ်တက့ၢ်. တၢ်လၢနပာ်လၢယလိၤန့ၣ် ယကစိာ်လီၤ. ဒီးအၤၡူၢ်စီၤပၤပာ်လီၤယူဒၤအစီၤပၤဃံးစကံယၤအလိၤလၢ စ့အကံကၢ် 300 ခီပညီန့ၣ်န့ၣ် အၤၡူၢ်စီၤပၤ, စီၤပၤဃံးစကံယၤန့ၣ် အဝဲဃ့ကညးအၤၡူၢ်စီၤ ယမၤကမၣ်ဘၣ်နၤ ဝံသးစူၤလီၤ. တဘၣ်ဟဲဒီးအိၣ်ဆိးလၢပဘီပမုၢ်ပူၤက့ၤစ့ၢ်ကီး, တၢ်လၢနပာ်လီၤလၢယလိၤန့ၣ် ယကစိာ်လီၤ. ဒီးအဝဲဒၣ် အၤၡူၢ်စီၤပၤန့ၣ်န့ၣ် ပာ်လီၤဝဲဒၣ်စ့အကံကၢ် 300, စ့အကံကၢ် 300 န့ၣ် commentary န့ၣ် ကွဲးဒၣ် 11 tons, 11 tons of silver အံၤန့ၣ်လီၤ. ဒီးထူအကံကၢ် 30 လီၤ. ထူအကံကၢ် 30 န့ၣ် ထူအိၣ်ဝဲဒၣ် 1 ton, 1 ton of gold အံၤန့ၣ် ပာ်လီၤဝဲဒၣ်လီၤ. ဒီးစီၤဃံးစကံယၤဟ့ၣ်ကယဲၢ်စ့လၢအထံၣ်ဝဲလၢယွၤအဟံၣ်ပူၤ, ဒီးလၢတၢ်ပာ်ဖှိၣ်အလီၢ်လၢစီၤပၤအဟံၣ်ပူၤ, အဃိသတးန့ၣ် အဝဲဒၣ်ဟ့ၣ်ဝဲဒၣ်စ့လၢ ယွၤအဟံၣ်ပူၤ, ဒီးတၢ်ပာ်ဖှိၣ်အလီၢ်လၢစီၤပၤအဟံၣ်ပူၤ, အကတီၢ်ဖဲန့ၣ် စီၤဃံးစကံယၤဒိးတဲာ်ကွံာ်တၢ်လၢယွၤအနုၢ်အတြဲၤ လၢထူၣ်တဖၣ်လၢ ယူဒၤအစီၤပၤစီၤဃံးစကံယၤကျးဝဲဒီးဟ့ၣ်လီၤဝဲဆူ အၤၡူၢ်စီၤပၤအံၤလီၤ. အဃိသတးန့ၣ်ဒီး တၢ်လုၢ်ဒိၣ်ပှ့ၤဒိၣ်လၢ နကျးလီၤလၢနုၢ်အတြဲၤသ့ၣ်တဖၣ်အလိၤစ့ၢ်ကီးန့ၣ် အဝဲဒၣ်ဘၣ်ဟ့ၣ်လီၤဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး မုၣ်ကီၤလံၢ် ဃုဝ့ၤဝီၤဒ်သိးကယူၢ်ပှၤ, ဒီးတဘျီတခီၣ်စ့ၢ်ကီးန့ၣ်ဒီး ပလီၤဘၣ်လၢ တၢ်မၤအၢမၤနးဒ်စီၤယိၤဘးအသိးန့ၣ်ဒီး အဝဲဒၣ်မုၣ်ကီၤလံၢ်ဒုးတၢ်ဒီးအီၤ, ဒီးအဝဲဒၣ်ဘၣ်တၢ်ဆါ, ဘၣ်တၢ်ဆါ, ဒီးအဝဲအဃိသတးန့ၣ်ဒီး စီၤပၤဃံးစကံယၤစ့ၢ်ကီးန့ၣ် အဝဲဒၣ် ဘၣ်ဟ့ၣ်ဝဲဒၣ်ထူ ဒီးဘၣ်ဟ့ၣ်ဝဲဒၣ်စ့လၢအၤၡူၢ်အစီၤပၤအံၤန့ၣ်လီၤ. တၢ်မၤလိ လွံၢ်မံၤတမံၤ, တၢ်မၤလိလွံၢ်မံၤတမံၤအံၤန့ၣ် အဝဲန့ၣ်အဆၢဖးဒိၣ်အံၤလီၤ. အဝဲန့ၣ်မ့ၢ်ဝဲဒၣ် အၤၡူၢ်အစီၤပၤ အတၢ်မၤပျံၤမၤဖုး စီၤပၤဃံးစကံယၤ ယူဒၤအစီၤပၤအဂ့ၢ်အံၤန့ၣ်လီၤ. အဝဲတၢ်မၤလိလွံၢ်အံၤန့ၣ်န့ၣ် မၤနၢၤမၤပျံၤအါမးအဃိ စံးဆၢနီတမံၤအိၣ်ဃိဒိအံၤန့ၣ်လီၤ. အၤၡူၢ်စီၤပၤန့ၣ် ဟဲဒီးတဲဝဲလၢ နသန့ၤနသးလၢပှၤ, နသန့ၤသးလၢထံဂၤကီၢ်ဂၤ, နသန့ၤသးလၢကစၢ်ယွၤ, ပှၤထီဒါပှၤ, ပှၤမၤနၢၤပှၤန့ၣ် တအိၣ်နီတဂၤ. ဘၣ်ဆၣ်က့အံၤန့ၣ်ဒီး စီၤပၤဃံးစကံယၤန့ၣ် တဲဒၣ်လၢ တဘၣ်စံးဆၢတၢ်နီတမံၤတဂ့ၤ, ကစၢ်ယွၤကမၤဒၣ်ဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဖဲအဆၢဖိ 17 ပတုၤလၢ 37 န့ၣ်လီၤ. အၤၡူၢ်စီၤပၤ အဆၢဖိ 17, အၤၡူၢ်စီၤပၤမၢလီၤစီၤတၤတး, အခီပညီန့ၣ်န့ၣ် representative န့ၣ် delegate န့ၣ်, ဒီးစီၤရၤဘစါရံၤ, ဒီးစီၤရၤဘၡါက့ၤတဖၣ် လၢလါကံၣ်ဆူ ယံးစကံယၤအအိၣ်, ဒီးအိၣ်ဒီးအပှၤသုးမုၢ်, အပှၤသုးမုၢ်ဂီၢ်မုၢ်ထီဒါယရူၤၡလ့ၣ်, ဒီးလဲၤဝဲဒီးဟဲဝဲဆူယရူၤၡလ့ၣ်လီၤ. ဒီးဟဲတုၤဝဲဒီးဆၢထၢၣ်ဖဲနိၣ်လၢအထးခီတပူၤအထံကျိ ပှၤစူၢ်တၢ်ကညးအဟီၣ်ခိၣ်ကဝီၤအကျဲမုၢ်န့ၣ်လီၤ. အခီပညီ အဝဲသ့ၣ်တဖၣ်န့ၣ် ဟဲဝဲဒၣ် ဆူယရူၤၡလ့ၣ်, ဒီးအိၣ်ဝဲဒၣ်ဖဲ အခီပညီန့ၣ် ပှၤစူၢ်တၢ် အထံကျိအဖီခိၣ်အံၤန့ၣ်လီၤ. အဆၢဖိ 18 ကိးနုာ်ဝဲဆူစီၤပၤ, ဒီးပှၤဟဲဆူအအိၣ်, ဒီးစီၤပၤစ့ၢ်ကီးန့ၣ်ဒီး စီၤပၤဃံးစကံယၤစ့ၢ်ကီးန့ၣ် ပျၢ်လီၤဝဲဒၣ်အ representative န့ၣ်လီၤ. စီၤဃံးစကံယၤအဖိခွါ စီၤအ့လယါကံၣ် လၢအအိၣ်လၢဟံၣ်ဖီခိၣ်, ဟံၣ်ဖီခိၣ်စ့ၢ်န့ၣ် လၢတၢ်ပၢတၢ်ပြးန့ၣ်လီၤ. အခီပညီန့ၣ် အဝဲဒၣ်ဘၣ်ပၢဘၣ်ပြးတၢ်လၢစီၤပၤအဟံၣ်, ပှၤကွဲးလံာ် စီၤၡ့ဘနၤ ဒီးပှၤကွဲးနီၣ်တၢ် စီၤအၤစးအဖိခွါစီၤယိၤအၤန့ၣ်လီၤ. လၢအံၤန့ၣ် စီၤပၤဃံးစကံယၤန့ၣ် မၢလီၤစ့ၢ်ကီးအကိုယ်စားလှယ်န့ၣ် အ delegate န့ၣ် ဆၢဖိ 19 န့ၣ် စီၤရၤဘၡက့ၤစံးဘၣ်အီၤ, စံးလၢ်လၢစီၤဃံးစကံယၤ, တၢ်ဒိၣ်စီၤပၤအၤၡူၢ်စီၤပၤစံးဒ်အံၤ, တၢ်သန့ၤအသးဒီးနၤလၢနသန့ၤအသးလၢအီၤ မ့ၢ်မနုၤတမံၤလဲၣ်. အဃိသတးန့ၣ်န့ၣ်ဒီး နကသန့ၤနသးစ့ၢ် တၢ်မနုၤအိၣ်လဲၣ်. တၢ်လၢအၤၡူၢ်န့ၣ်န့ၣ် အခီပညီဒိၣ်စိဒိၣ်ကမီၤ အိၣ်ဒီးအသုးမုၢ်သံၣ်ဘိ အိၣ်ဒီးအတၢ်မၤနၢၤသ့ၣ်တဖၣ် အါအါဂီၢ်ဂီၢ် နဲနကသန့ၤနသးလၢမနုၤတမံၤလဲၣ်. အဃိသတးန့ၣ် တၢ်ကတိၤလၢညါန့ၣ် ပတဲလၢ ပသန့ၤပသးလၢတၢ်မနုၤတမံၤလဲၣ်. နစံး, မ့ၢ်ထဲတၢ်ကတိၤ ယအိၣ်ဒီးတၢ်ကူၣ်တၢ်ဖး ဒီးတၢ်ဂံၢ်ဘါလၢဒုးတၢ်အဂီၢ်လီၤ. ခဲကနံၣ် နသန့ၤနသးလၢမတၤတဂၤလၢနပူထီၣ်ယၤလဲၣ်. နသန့ၤနသးတၢ်မနုၤလဲၣ်. နသန့ၤနသးလၢမတၤတဂၤလဲၣ်. ဒီးအဆၢဖိ 21 န့ၣ်စံးဒၣ်, ကွၢ်ကွၢ်, နသန့ၤနသးလၢနီၣ်ထိးဘိအံၤ တပိာ်လၢအကၢ်ပိာ်အသးတဘိလၢအဲၤကူပတူး, နသန့ၤနသးလၢအဲၤကူပတူး လၢပှၤသန့ၤအသးလၢအီၤဒီး ကနုာ်လၢအစုဆဲးအီၤလီၤ. ဒီးအဲၤကူပတူးစီၤပၤဖၤရိၤမၤသးဒ်န့ၣ်ဒီးကယဲၢ်ပှၤလၢအသန့ၤအသးလၢအီၤလီၤ. အဃိ နသန့ၤနသးလၢ အဲၤကူပတူးန့ၣ် အဲၤကူပတူးန့ၣ် အိၣ်ဒၣ်မ့ၢ်ဒၣ်တပိာ်ကၢ်သဘှံးအသးတဘိဒီး နမ့ၢ်ထိးအီၤန့ၣ်ဒီး ထိးအီၤဒ်အနီၣ်ထိးန့ၣ် အဝဲန့ၣ် ကနုာ်ဆူနညၣ်ညါပူၤအံၤန့ၣ်လီၤ. ဆၢဖိ 22 န့ၣ်, ဒီးသုမ့ၢ်စံးဘၣ်ယၤ, ပသန့ၤပသးလၢယွၤပကစၢ်န့ၣ်, ဒီးအဝဲဒၣ်မ့ၢ်ပှၤလၢစီၤဃံးစကံယၤဟ့ၣ်ထီၣ်ကွံာ်အလီၢ်ထီၣ်ထီတဖၣ်, ဒီးအတၢ်လုၢ်လီၢ်တဖၣ်, ဒီးစံးလၢယူဒၤ ယရူၤၡလ့ၣ်, သုဘၣ်ဘူၣ်တၢ်ဘါတၢ်လၢတၢ်လုၢ်လီၢ်အံၤမဲာ်ညါန့ၣ် တမ့ၢ်ဘၣ်. အခီပညီ သုသန့ၤအသးလၢကစၢ်ယွၤ, ဘၣ်ဆၣ်က့အီၤန့ၣ်ဒီး အခီပညီန့ၣ်န့ၣ် တၢ်ဘူၣ်တၢ်ဘါအလီၢ်န့ၣ်န့ၣ် မ့ၢ်ဒၣ်လၢဒၣ် အခီပညီ အၤၡူၢ်အတၢ်ဘူၣ်တၢ်ဘါအလီၢ်အံၤန့ၣ်လီၤ. ဒီးခဲကနံၣ်အံၤ ဟ့ၣ်ပှၤအုၣ်ကီၤအသးတဖၣ်လၢ ယကစၢ်အၤၡူၢ်စီၤ, အဃိသတးန့ၣ်ဒီး သုကဘၣ်ဟ့ၣ် အခီပညီ ပှၤလၢအခီပညီန့ၣ်န့ၣ် အအုၣ်ကီၤအသးအမါကၣ် တၢ်လၢသုစီၤပၤန့ၣ်တက့ၢ်. ဒီးနဲဒၣ်ပှၤဒိးကသ့ၣ်လၢအလိၤမ့ၢ်သ့ဒီး ယကဟ့ၣ်နၤလၢကသ့ၣ် 2000 လီၤ. အခီပညီ သုဂံၢ်သုဘါတအိၣ်, ယကဟ့ၣ်သုလၢကသ့ၣ် 2000 လၢသုကသန့ၤသုသးအဂီၢ်လီၤ. မၤသးဒ်န့ၣ်ဒီး နဘိးဃာ်ကဒါက့ၤ ယကစၢ်ပဒိၣ်အဆံးကတၢၢ်တဂၤအကျါ တဂၤန့ၣ်ဒ်လဲၣ်. အခီပညီန့ၣ် ပဒိၣ်အၤၡူၢ်အပဒိၣ်ပပှၢ်အဆံးကတၢၢ်ဒၣ်လဲာ် သုမၤနၢၤအီၤတသ့ဘၣ်. နသန့ၤသးလၢအဲၤကူပတူးလၢလ့ၣ်ခါအဂ့ၢ် ဒီးလၢကသ့ၣ်အဂ့ၢ်ဒ်လဲၣ်. ဒီးခဲကနံၣ်အံၤ ယွၤတအိၣ်ဘၣ်ဒီး ယဟဲထီဒါတၢ်အလီၢ်အံၤ, ဒ်သိးယကမၤဟးဂီၤအီၤစ့ၢ်ကီးဧါ. ယွၤစံးဘၣ်ယၤ, လဲၤထီၣ်ဆူကီၢ်တဘ့ၣ်အံၤဒီးမၤဟးဂီၤ. သုစံးလၢ ယွၤတဲသုလၢအခီပညီန့ၣ် ယွၤကအိၣ်ဘူးသု, အခဲအံၤစ့ၢ်ကီးန့ၣ် ကစၢ်ယွၤတဲယၤ လၢယကဟဲမၤနၢၤသုအံၤန့ၣ်လီၤ. အဆၢဖိ 26 န့ၣ်, ဒီးစီၤဃံးစကံယၤအဖိခွါစီၤအ့လယၤကံၤ, ဒီးစီၤၡ့ဘနၤ, ဒီးစီၤယိၤအၤတဖၣ်န့ၣ် စံးဘၣ်စီၤရၤဘၡါက့ၤ, ကတိၤတၢ်ဒီးပှၤလၢအၤရၣ်ဖိအကျိာ်, ဒီးနခ့နပှၤတက့ၢ်. အဂ့ၢ်ဒ်အံၤ, ပနၢ်ပၢၢ်လီၤ. ဒီးကတိၤတၢ်ဒီးပှၤလၢယူဒၤအကျိာ်လၢပှၤဂီၢ်မုၢ်အနၢ်ပူၤ အအိၣ်လၢတၢ်ခိၣ်ဒူအဖီခိၣ်န့ၣ်လီၤ. အခီပညီန့ၣ် သုဟဲမၤပျံၤမၤဖုးပှၤ သုကတိၤတၢ်ဒီးပှၤန့ၣ် တဘၣ်ကတိၤဝဲဒၣ်လၢယူဒၤအကျိာ်န့ၣ် ကတိၤတၢ်လၢ အၤရၣ်အကျိာ်စ့ၢ်ကီး, အဝဲသ့ၣ်အံၤန့ၣ် ဘၣ်ယိၣ်ဝဲဒၣ်လၢ အခီပညီန့ၣ် ပှၤလၢအိၣ်လၢဝ့ၢ်ခိၣ်ဒူယဲန့ၣ် ကနၢ်ဟူဒီးကနၢ်ပၢၢ်ဝဲလီၤ. အဆၢဖိ 27 န့ၣ်, ဒီးစီၤရၤဘၡါက့ၤစံးဘၣ်အီၤ, ယကစၢ်မၢလီၤယကတိၤတၢ်ဒီးတၢ်ကတိၤအံၤ ဒီးနကစၢ်ဒီးနၤစ့ၢ်ကီးဧါ. မ့ၢ်လၢပှၤဆ့ၣ်နီၤလၢတၢ်ခိၣ်ဒူလၢအကအီၣ်အအ့ၣ်ဒၣ်ဝဲဒီးအဆံးဒၣ်ဝဲသ့ၣ်တဖၣ် အိၣ်ဒီးသုတမ့ၢ်ဘၣ်. အခီပညီန့ၣ်န့ၣ် ပှၤလၢအိၣ်လၢဝ့ၢ်ခိၣ်ဒူယဲစ့ၢ်ကီး တမ့ၢ်တၢ်နီတမံၤ, မ့ၢ်ဒၣ်ပှၤသ့ၣ်တဖၣ်ကလီကလီလၢ အတၢ်မၤနၢၤတအိၣ်ဘၣ်, ကအီၣ်က့ၤဒၣ်အအ့ၣ်ဒီးကအီၣ်ဒၣ်အဆံးဒၣ်ဝဲလီၤ. အဆၢဖိ 28 န့ၣ်, ဒီးစီၤရၤဘၡါဆၢထၢၣ်ဒီးကိးထီၣ်လၢအကလုၢ်ဖးဒိၣ်လၢယူဒၤအကျိာ်န့ၣ်, ဒိကနၣ်စီၤပၤဖးဒိၣ်အၤၡူၢ်စီၤပၤအကလုၢ်တက့ၢ်. စီၤပၤစံးဒ်အံၤ, မ်သုသုတဒုးလီန့ၢ် စီၤဃံးစကံယၤလၢသုတဂ့ၤ. အဂ့ၢ်ဒ်အံၤ, မၤပူၤမၤဖျဲးသုဒီးယစုပူၤတသ့ဘၣ်. အဃိသတးန့ၣ်န့ၣ်ဒီး ပှၤဂီၢ်မုၢ်လၢအိၣ်လၢဝ့ၢ်ခိၣ်ဒူသ့ၣ်တဖၣ်စ့ၢ်ကီးန့ၣ်ဒီး အခီပညီန့ၣ်န့ၣ် မ်စီၤဃံးစကံယၤသုတလီန့ၢ်သုတဂ့ၤ. ဒီးစီၤဃံးစကံယၤစံးဘၣ်သု, ယွၤကအုၣ်က့ၤခီၣ်က့ၤပှၤသပှၢ်တၢၢ် ဒီးဝ့ၢ်တဖျၢၣ်အံၤ တၢ်ဘၣ်ဟ့ၣ်လီၤကွံာ်, တၢ်တဟ့ၣ်လီၤကွံာ်ဘၣ်လၢအစုၣ်စီၤပၤစုပူၤန့ၣ် ဘၣ်ဆၣ်ဒီး မ်သုတန့ၢ်သုသးလၢယွၤတဂ့ၤ. အခီပညီန့ၣ်န့ၣ် အဝဲသ့ၣ်တဖၣ်ကိးသတြီထီၣ်ဝဲဒ်သိးဒီး ပှၤလၢအဒိကနၣ်တၢ်သ့ၣ်တဖၣ်လၢဝ့ၢ်ခိၣ်ဒူ ဒီးပှၤဂီၢ်မုၢ်သ့ၣ်တဖၣ်န့ၣ် သုတသန့ၤသးလၢကစၢ်ယွၤတဂ့ၤန့ၣ်လီၤ. အဆၢဖိ 31 န့ၣ် ဒိကနၣ်စီၤဃံးစကံယၤအကလုၢ်တဂ့ၤ. အဂ့ၢ်ဒ်အံၤ, အစုၣ်စီၤပၤစံးဒ်အံၤ, မၤဒီးယၤလၢတၢ်ဆိၣ်ဂ့ၤ, ဒီးဟဲထီၣ်ဆူယအိၣ်. အခီပညီ ဒိကနၣ်သုစီၤပၤတဂ့ၤ, ဒီးအိၣ်ပိာ်စ့ၢ်ကီး အစုၣ်စီၤပၤစ့ၢ်ကီး, မၤဒီးယၤလၢတဘၣ်ထီဒါယၤတဂ့ၤ, ပိာ်ယကျဲ, ပိာ်ယတၢ်ဆိၣ်ဂ့ၤဆိၣ်ဝါအကျဲ, ဟဲထီၣ်ဆူယအိၣ်, အီၣ်တၢ်တဂၤလၢအစပံးမုၢ်ဒၣ်ဝဲ, ဒီးတဂၤလၢအချၢၣ်ဒဲဒၣ်ဝဲ, ဒီးအီတဂၤလၢအထံပူၤဒၣ်ဝဲ, တဂၤလၢအထံပူၤဒၣ်ဝဲန့ၣ်, အခီပညီန့ၣ်န့ၣ် သုမ့ၢ်ပိာ်ထွဲယခံအဃိသတးန့ၣ် သုကအီၣ်ဘၣ်တၢ်လၢသုစပံးမုၢ်ဒီးသုထံပူၤဒၣ်ဝဲလီၤ. အဆၢဖိ 32 န့ၣ်စံးဝဲဒၣ်, တုၤယဟဲစိာ်ထီၣ်ကွံာ်သုဆူကီၢ်တဘ့ၣ်, မၤသးဒ်သုကိးဒၣ်သုဝဲအသိး, ကီၢ်တဘ့ၣ်အိၣ်ဒီးဘူးစူၣ်ဒီးစပံးထံ, ဒီးကီၢ်တဘ့ၣ်အိၣ်ဒီးကိၣ်ဒီးစပံးလီၢ်တဖၣ်, ဒီးကီၢ်တဘ့ၣ်အိၣ်ဒီးသ့ၣ်စၤယံၣ်အသိးဒီးကနဲစီန့ၣ်, ဒ်သိးသုကမူဒံး, ဒီးသုသုတသံတဂ့ၤလီၤ. ဒီးစီၤဃံးစကံယၤစံး, ယွၤကမၤပူၤဖျဲးပှၤဒီးလီန့ၢ်သုန့ၣ်, မ်သုတဒိကနၣ်တဂ့ၤ. စီၤဃံးစကံယၤန့ၣ် နာ်ကစၢ်ယွၤအဃိသတးန့ၣ်န့ၣ်ဒီး တဲဘၣ်အပှၤထံဖိကီၢ်ဖိသ့ၣ်တဖၣ်လၢ ကစၢ်ယွၤကမၤပူၤမၤဖျဲးပှၤလီၤ. ဘၣ်ဆၣ်က့ အစုၣ်အစီၤပၤ အဝဲအ representative စဲဒ်တဲဒၣ်လၢ ဟဲ ဒိကနၣ်ပှၤ ပိာ်ထွဲပခံ, တဘၣ်ပူထီၣ်ပှၤ, တဘၣ်ထီဒါပှၤတဂ့ၤ, ဟဲ ဒီးပကပစိာ်မၢကဲကုၢ်အီၤဒီး သုကအိၣ်ဘၣ်ဒ်သုထံသုကီၢ်ဒၣ်သုဝဲဒီးသုကအီဘၣ် အခီပညီ ဘူးစူၣ်ဒီးစပံးထံ ကိၣ်ဒီးစပံးလီၢ်သ့ၣ်တဖၣ်လီၤ. ဒီးအဆၢဖိ 35, ပှၤကလုာ်တဖၣ်အကစၢ်မၤပူၤဖျဲးအထံအကီၢ်တဘျီဘျီလၢအစုၣ်အစီၤပၤစုပူၤစ့ၢ်ကီးဧါ. အခီပညီန့ၣ် ပ history အိၣ်ဝဲဒၣ်လၢပှၤထီဒါပှၤတသ့နီတဂၤဘၣ်န့ၣ်လီၤ. အဆၢဖိ 34 န့ၣ် ဃမၤသးဒီးအပၢ်အကစၢ်တဖၣ်န့ၣ် မ့ၢ်အိၣ်ဖဲလဲၣ်. စဖၤရဝံၤ, ဟ့နၤ, ဒီးအဂၤဝါအကစၢ်တဖၣ်န့ၣ် မ့ၢ်အိၣ်ဖဲလဲၣ်. မ့ၢ်မၤပူၤဖျဲးၡၤမရံလၢယစုပူၤစ့ၢ်ကီးဧါ. အခီပညီန့ၣ်န့ၣ် ၡၤမရံစ့ၢ်ကီးန့ၣ်န့ၣ် အခီပညီန့ၣ်န့ၣ် တပူၤဖျဲးဒီးအစုၣ်အစီၤပၤအတၢ်မၤနၢၤဘၣ်န့ၣ်လီၤ. အဆၢဖိ 35 န့ၣ် ဒ်သိးယွၤကမၤပူၤဖျဲးယရူၤၡလ့ၣ်လၢယစုပူၤန့ၣ်ဒီး လၢကီၢ်တဖၣ်အကစၢ်ခဲလၢာ်အကျါန့ၣ် မ့ၢ်မတၤကမၤပူၤဖျဲးအထံအကီၢ်လၢယစုပူၤတဂၤလဲၣ်. အခီပညီန့ၣ် ထံကီၢ်လၢအကပူၤဖျဲးဒီးအစုၣ် အတၢ်မၤနၢၤန့ၣ်တအိၣ်ဘၣ်, ဒီးပှၤဂီၢ်မုၢ်အိၣ်ကလာ်, ဒီးတစံးဆၢဘၣ်တၢ်နီတထံၣ်ဘၣ်. အဂ့ၢ်ဒ်အံၤ, စီၤပၤစီၤဃံးစကံယၤန့ၣ် မၤလိာ်တၢ်, ဒီးစံးဆၢတၢ်, စံးဆၢအီၤနီတထံၣ်တဂ့ၤ. ဒီးစီၤဃံးစကံယၤအဖိခွါစီၤအ့လယၤကံၣ်လၢအိၣ်လၢဟံၣ်အဖီခိၣ်, ပှၤကွဲးလံာ်စီၤၡ့ဘနၤ, ဒီးပှၤကွဲးနီၣ်တၢ်စီၤအၤစပ်အဖိခွါစီၤယိၤအးတဖၣ်န့ၣ် က့ၤက့ၤဆူစီၤဃံးစကံယၤအအိၣ်, ဒီးအဆ့ယၤ, အခီပညီန့ၣ် ပှ့ၤက့ၤဝဲဒၣ်ဒီးနၢ်ဟူတၢ်အကလုၢ်တဘျီဃီဒီးဖီအဆ့, ဒီးအသူၣ်တမုာ်အသးတမုာ်ဒီး စံးဘၣ်အီၤလၢ စီၤရၤဘၡါက့ၤအတၢ်ကတိၤတဖၣ်န့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤပျံၤလီၤ. တၢ်မၤနၢၤအိၣ်, တၢ်မၤပျံၤအိၣ်, တၢ်မၤပျံၤစီၤပၤအိၣ်, တၢ်မၤပျံၤဝဲဒၣ်ပဒိၣ်ပပှၢ်သ့ၣ်တဖၣ်အိၣ်, တၢ်မၤပျံၤဝဲဒၣ် ထံဖိကီၢ်ဖိပှၤဂီၢ်မုၢ်သ့ၣ်တဖၣ်အိၣ်ဝဲလီၤ. ဘၣ်ဆၣ်က့န့ၣ်ဒီး စီၤပၤဃံးစကံယၤန့ၣ် နာ်ကစၢ်ယွၤဒီးတဲဒၣ်လၢ တဘၣ်စံးဆၢတၢ်နီတမံၤတဂ့ၤ, အိၣ်ဃိကလာ်တက့ၢ်အံၤန့ၣ်လီၤ. အဃိသတးဒီး ပတၢ်အိၣ်မူအပူၤန့ၣ် ကစၢ်ယွၤတဲအိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်, ယကအိၣ်ထီၣ်ထီလၢပှၤကလုာ်တဖၣ်အဖီခိၣ်အံၤန့ၣ်လီၤ. အဃိသတးဒီးပဘၣ်အိၣ်ဃိကလာ်, ဒီးပဘၣ်သန့ၤပသးလၢကစၢ်ယွၤလီၤ. တၢ်အၢတၢ်သီ တၢ်ဆူးတၢ်ဆါ ဒီးတၢ်ဖံးအီၣ်မၤအီၣ်, ထံကီၢ်အတၢ်ထီဒုၣ်ထီဒါ, တၢ်စုတၢ်ကဝဲၤအတၢ်ထီဒုၣ်ထီဒါလိာ်အသး, အိၣ်ဝဲဒၣ်လၢဟီၣ်ခိၣ်ဒီတဘ့ၣ်ညါဘၣ်ဆၣ်က့န့ၣ်ဒီး အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်န့ၣ် အဝဲအံၤန့ၣ်န့ၣ် မ့ၢ်တၢ်လၢအသိၣ်လိပှၤ လၢလံာ်စီဆှံတဆၢဒိၣ်အံၤအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, မုၢ်မဆါတနံၤညါအံၤ တၢ်လီၤပျံၤလီၤဖုး, တၢ်ဘၣ်ယိၣ်ဘၣ်ဘှီ, ဒီးတၢ်စုတၢ်ကဝဲၤ, တၢ်ဆူးတၢ်ဆါ, ဒီးထံဂ့ၢ်ကီၢ်ဂ့ၢ်အတၢ်မၤအသးသ့ၣ်တဖၣ် အိၣ်ဝဲဒၣ်ကိၢ်ကိၢ်ဆူၣ်ဆူၣ် လၢကမၤပျံၤမၤဖုးပှၤလီၤ. ပတၢ်သန့ၤပသးအလီၢ်န့ၣ်မ့ၢ်တၢ်မနုၤလဲၣ်. အဃိသတးန့ၣ်ဒီးကစၢ်ယွၤဧၢ, ပတၢ်သန့ၤပသးအလီၢ်န့ၣ် မ့ၢ်ဒၣ်နၤလီၤ. အိၣ်ဃိကလာ်, ဒီးပအိၣ်လၢကစၢ်ယွၤအပူၤလီၤ. လၢတၢ်န့ၣ်အဃိသတးဒီး ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ လၢတၢ်ကီတၢ်ခဲ တၢ်အၢတၢ်သီအဆၢကတီၢ်နၣ်ရံၣ်ဒ်အသိးန့ၣ် နမ့ၢ်ကစၢ်ယွၤလၢအုၣ်က့ၤခီၣ်က့ၤပှၤ မၤစၢၤပှၤ ဟ့ၣ်ဆူၣ်ထီၣ်ပဂံၢ်ပဘါ ဒုးထူၣ်ဖျဲးပှၤ ဒီးဒုးဘၣ်ဘျုးဘၣ်ဖှိၣ်က့ၤပှၤအသီကဒီးတဘျီန့ၣ် မ့ၢ်ပတၢ်စူၢ်တၢ်နာ်လီၤ. ဆိၣ်ဂ့ၤက့ၤပှၤကလုာ်ပှၤကညီ ဒီးပသုးခိၣ်သုးနၢ် ပသုးမုၢ်သံၣ်ဘိ ပသုးရ့ၣ်သုးရဲၣ်သ့ၣ်တဖၣ် လၢအဖံးတၢ်မၤတၢ်လၢတၢ်တီတၢ်လိၤ ထံဖိကီၢ်ဖိသ့ၣ်တဖၣ်လၢအဆၢထၢၣ် လၢတၢ်တီတၢ်လိၤအဂီၢ်သ့ၣ်တဖၣ် ကစၢ်ကွၢ်လီၤက့ၤ ကစၢ်ဆိၣ်ဂ့ၤက့ၤ ဒီးကစၢ်ကမၤပူၤဖျဲးအဝဲသ့ၣ်တဖၣ် ဒီးကဒိးန့ၢ်ဘၣ်က့ၤဝဲ တၢ်တီတၢ်လိၤတၢ်ဃူတၢ်ဖိး လၢအဆိအချ့ကသ့ဒၣ်ဝဲန့ၣ် မၤစၢၤက့ၤပှၤ ပဃ့သးနၤ ပစံးဘျုးက့ၤနၤခဲလၢာ် ထဲလၢနဖိယ့ၣ်ၡူးခရံာ်အမံၤအဃိလီၤ. ပၢ်မူစီဆှံ ယွၤပကစၢ်ဧၢ, အၤမ့ၣ်.